ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 27 သီ 2022 ဒီးပကမၤလိသကိးလံာ်လွံၢ်မိၤၡ့အဆၢဒိၣ် 15 အဆၢဖိ 1 ပတုၤ 41 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤတၢ်ဘျုးလီၤ. လၢတၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်ဃ့ၢ်မှံဟးဖျိး, တၢ်ဒုးတၢ်ယၤ, တၢ်တဘၣ်လီၢ်ဘၣ်စးအပူၤ, နအံးထွဲကွၢ်ထွဲပှၤဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ်အံၤန့ၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ ခွဲးသိၣ်ခွဲးပျီပသူၣ်ကံၢ်ပသးလဲ, ဒီးပကနၢ်ပၢၢ်နၢ်ပှၤ, ပကဘၣ်ဆိၣ်ဂ့ၤဆိၣ်ဝါပဝဲတဂၤဘၣ်တဂၤမ့ၢ်ဂ့ၤ, ပဝဲဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, ပဝဲဒူဖိသဝီဖိတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, ပဝဲခဝ့ၡၢၣ်ဖိလံၤ ကီၢ်ဖိလံၤ, ဒီးခဝ့ၡၢၣ်ဖိလံၤလၢကီၢ်အဂုၤအဂၤခဲလၢာ်ခဲဆ့ ပကဘၣ်ဘျုးဘၣ်ဖှိၣ်ပှၤညီတကလုာ်, ပကဘၣ်တၢ်ဆိၣ်ဂ့ၤလၢကစၢ်ယွၤအမဲာ်ညါအဂီၢ်တ့ၢ်တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့အဆၢဒိၣ် 15 အဆၢဖိ 1 ပတုၤ 41 အတၢ်ဂ့ၢ်မိၢ်ပှၢ်. အတၢ်ဂ့ၢ်မိၢ်ပှၢ်န့ၣ် ဒ်ခ့ခါကျိာ်န့ၣ်တဲဒၣ်လၢ တၢ်သိၣ်တၢ်သီတဖၣ် ဘၣ်ဃးဒီးတၢ်လုၢ်တၢ်ပာ်, အဝဲသ့ၣ်မံလဲၤတုၤလၢထံသီကီၢ်သီအပူၤ လၢကစၢ်ယွၤကဟ့ၣ်လီၤအဝဲသ့ၣ်တဖၣ်စ့ၢ်ကီးဒီး ကအိၣ်ဒီးတၢ်သိၣ်တၢ်သီ လၢဘၣ်ဃးဒီးတၢ်လုၢ်တၢ်ပာ်တဖၣ်န့ၣ်လီၤ. လၢအဲကလံးကျိာ်န့ၣ် တဲဒၣ်လၢ additional laws and regulations အခီပညီန့ၣ်န့ၣ် မံလဲၤတုၤန့ၣ်ဒီး အဝဲကစၢ်ယွၤဟ့ၣ်လီၤအဝဲသ့ၣ်တဖၣ်လၢ တၢ်သိၣ်တၢ်သီအါထီၣ် ဒီးတၢ်အလုၢ်အလၢ်သ့ၣ်တဖၣ်အံၤန့ၣ်လီၤ. ဝဲပမၤလၢထါဒီးပစံးဝဲဒၣ်လၢ လဲၤနုာ်ကီၢ်ပူၤသိၣ်သီအါ, တၢ်အိၣ်မူ ဒ်တၢ်အိၣ်မူကအိၣ်ဖျါန့ၣ်လီၤ. အခီပညီန့ၣ်န့ၣ် နလဲၤနုာ်ဆူ ထံသီကီၢ်သီတဘ့ၣ်အပူၤစ့ၢ်ကီး တၢ်လၢကစၢ်ယွၤသိၣ်နၤသီနၤ မၤလိာ်တ့ၢ်နၤ လၢနဟးထီၣ်ဒီးလၢကစၢၢ်စံၣ်နၤသ့ၣ်တဖၣ်အဖီခိၣ်န့ၣ် နတဘၣ်သးပ့ၤနီၣ်ဘၣ်. လဲၤနုာ်ကီၢ်ပူၤသိၣ်သီအါ ဒ်တၢ်အိၣ်မူကအိၣ်ဖျါ, ပမ့ၢ်တိၢ်န့ၢ်တၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်ဒီး ဒ်ယွၤအပှၤဃုထၢဖိတကလုာ်အသိးန့ၣ်န့ၣ် ပတၢ်အိၣ်မူကအိၣ်ဖျါအဂီၢ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 15 လီၤ. တၢ်အလုၢ်အလၢ်အိၣ်တမံၤဃီ လၢပှၤအိၣ်ဖှိၣ်သုဝဲ, အခီပညီန့ၣ်န့ၣ် ပှၤအံၣ်စရ့လးဖိလၢအိၣ်လၢယွၤအတၢ်အိၣ်ဖှိၣ် ယွၤအတၢ်ဃုထၢပူၤန့ၣ်လီၤ. ဒီးလၢပှၤတခီဘီမုၢ်ဖိလၢအိၣ်လၢသံကျါအဂီၢ်လီၤ. တၢ်အလုၢ်အလၢ်အထူအယိာ် လီၤလၢသုစၢၤသုသွဲၣ်အစိၤစိၤဃၣ်လီၤ. ဒ်သုဝဲသ့ၣ်အသိးန့ၣ် ပှၤတခီဘီမုၢ်ဖိကဒ်န့ၣ်အသိးလၢယွၤအမဲာ်ညါလီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးကဘၣ်တိၢ်န့ၢ်တၢ်အလုၢ်အလၢ်ဝဲအံၤ, ဒီးပှၤတခီဘီမုၢ်ဖိအိၣ်လၢအသိးအကျါသ့ၣ်တဖၣ်စ့ၢ်ကီးန့ၣ် ကဘၣ်တိၢ်န့ၢ်ကစၢ်ယွၤအလုၢ်အလၢ်အတၢ်သိၣ်တၢ်သီ လၢအဘၣ်ဃးဒီးတၢ်လုၢ်တၢ်ပာ်သ့ၣ်တဖၣ်, တၢ်အိၣ်မူအလုၢ်အလၢ်သ့ၣ်တဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး မ့ၢ်လၢတၢ်အလုၢ်အလၢ်အိၣ်အဃိသတးန့ၣ်ဒီး ပှၤတနီၤနီၤန့ၣ်မၤကမၣ်တၢ်, ဒီးအဝဲလံာ်စီဆှံညါဖိန့ၣ်တဲဒၣ်လၢပှၤလၢအဟးဖျိး, ပှၤတနီၤမၤကမၣ်တၢ်လၢအဟးဖျိး အခီပညီတသ့ၣ်ညါဝဲ တပာ်သူၣ်ပာ်သးဝဲ ignorantly န့ၣ်, တဘၣ်တသ့ၣ်ညါဝဲအဃိ, လၢခံတခါန့ၣ် ပှၤမၤကမၣ်တၢ်လၢ unintentionally တတိာ်သူၣ်ပာ်သးဝဲလၢကမၤကမၣ်တၢ်ဘၣ်. ဒီးပှၤမၤကမၣ်တၢ်န့ၣ် အိၣ်လၢအစုယူာ်ထီၣ်ထီအသး, အခီပညီန့ၣ် high hand, အခီပညီန့ၣ် intentionally လီၤ. ပှၤဒီးမၤကမၣ်တၢ်န့ၣ် အဝဲန့ၣ်န့ၣ် ဖဲလံာ်စီဆှံတဆၢအံၤန့ၣ်န့ၣ် ပှၤလၢအမၤကမၣ်တၢ် လၢအခီပညီတသ့ၣ်ညါဝဲ တပာ်သူၣ်ပာ်သးဝဲဒ်ဒီး အဝဲအံၤန့ၣ် အတၢ်ကမၣ် ကဘၣ်တၢ်ပျၢ်အီၤလီၤ. ပှၤလၢအမၤကမၣ်တၢ်လၢအစုယူာ်ထီၣ်ထီအသး high hand မ့တမ့ၢ်အဃိသတးဒီး intentionally သ့ၣ်တဖၣ်ဒ်ဒီး ကဘၣ်တၢ်စံၣ်ညီၣ်မၤသံအီၤလီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ်မ့ၢ်ပှၤအသီတကလုာ်, new generation, အခီပညီန့ၣ် ပှၤအလီၢ်လံၤတကလုာ်ဒ်ဒီးကအိၣ်တ့ၢ်ဒၣ်, အခီပညီစီၤယိၤၡူဒီးစီၤကၤလံးအစၢၤသွဲၣ်ဆဲန့ၣ်, အဝဲအံၤန့ၣ် တၢ်သိၣ်တၢ်သီဒ်ဒီး တမံၤဃီလီၤ. အဝဲသ့ၣ်မ့ၢ်ပှၤအသီ, new country, new location, ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်ကဘၣ်လဲၤ ဒ်ယွၤအကလုၢ်ကထါတၢ်မၤလိာ် လၢအမိၢ်ပၢ်ဖံဖုအသိးအံၤန့ၣ်လီၤ. အဃိသတးန့ၣ်န့ၣ် လၢကစၢ်ယွၤဟ့ၣ်လီၤလၢကစၢၢ်စံနါအပူၤလီၤ. အဃိသတးန့ၣ်ဒီး ပအိၣ်ဒီးယွၤအတၢ်သိၣ်တၢ်သီအတၢ်မၤလိာ်သ့ၣ်တဖၣ် လၢပဘၣ်အိၣ်မူပိာ်ထွဲဝဲဒၣ်, ဒီးပတုၤလၢပကစၢ်သးဘိယ့ၣ်ၡူးခရံာ်အပူၤအံၤန့ၣ် အဝဲန့ၣ်မ့ၢ်ဝဲဒၣ် additional laws သ့ၣ်တဖၣ်, အခီပညီန့ၣ် တၢ်မၤလိာ်အသီတထံၣ်ယဟ့ၣ်လီၤသံလီၤ. အဲၣ်ယွၤနကစၢ်လၢာ်နုာ်ကွံာ်သးလဲ ဒီးအဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးအံၤန့ၣ်လီၤ. အခီပညီန့ၣ်ဒီး ပအိၣ်ဒီးလံာ်စီဆှံအလီၢ်လံၤတကထူၣ်အတၢ်သိၣ်တၢ်သီ additional laws သ့ၣ်တဖၣ် လၢပကဲထီၣ်ပှၤခရံာ်ဖိ ဒီးပကဘၣ်အဲၣ် အခီပညီန့ၣ် ပဒုၣ်ပဒါသ့ၣ်တဖၣ်အိၣ်ဝဲဒၣ် လၢပကဘၣ်တိၢ်န့ၢ်အီၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယဟ့ၣ်လီၤသုလဲၤနုာ်ကီၢ် တၢ်လုၢ်မ့ၣ်အူယွၤအဂီၢ်အံၤန့ၣ်လီၤ. အခီပညီန့ၣ် ကစၢ်ယွၤဟ့ၣ်လီၤအဝဲဒၣ်သ့ၣ်တဖၣ်အံၣ်စရ့လးကီၢ်လၢကလဲၤနုာ်လီၤဝဲဒၣ်, ဘၣ်ဆၣ်က့န့ၣ် အဝဲသ့ၣ်တဖၣ်ကဘၣ်အိၣ်ဒီးတၢ်လုၢ်တၢ်ပာ်ကစၢ်ယွၤ လၢအဝဲသ့ၣ်တဖၣ် ဒီးအဖိလံၤစၢၤသွဲၣ်သ့ၣ်တဖၣ်အံၤန့ၣ်လီၤ. လံာ်စီဆှံတတီၤအံၤန့ၣ် ပာ်ဖျါဒၣ်ဖဲအဆၢဖိ 10 န့ၣ် တဲဒၣ်လၢ တုၤသုလဲၤနုာ်လၢကီၢ် လၢအမ့ၢ်သုအိၣ်အလီၢ်, အခီပညီန့ၣ် ကစၢ်ယွၤကတဲာ်ကတီၤဒံးဃာ် ကီၢ်လၢကအိၣ်အလီၢ်လီၤ. ဒီးပှၤလၢအတနာ်တၢ် ပှၤအဂၤ 10 အံၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ဟဲက့ၤတဲဝဲဒၣ်ဒီး ပှၤသူၣ်အုးသးအုးလီၤ. ဘၣ်ဆၣ်က့ဒီး ကစၢ်ယွၤဒ်ဒီး ကတဲာ်ကတီၤသုအိၣ်အလီၢ်ကီၢ်လီၤ. အဆၢဖိ 16, 18 ဆၢ ဒီးစံးဘၣ်အီၤ, တုၤသုလဲၤနုာ်လၢကီၢ်ပူၤ လၢယဒုးဟဲနုာ်သုလၢအပူၤဒီး, အခီပညီန့ၣ်န့ၣ် အဝဲန့ၣ်မ့ၢ်ဒၣ်ကီၢ်လၢကစၢ်ယွၤ ဒုးနုာ်ပှၤဒီးဒုးဟဲအိၣ်ဟဲဆိးပှၤ, ဒီးပကဘၣ်အိၣ်မူ ဒ်ယွၤအတၢ်သိၣ်တၢ်သီအတၢ်မၤလိာ်န့ၣ်လီၤ. ယဟ့ၣ်လီၤသုလဲၤနုာ်ကီၢ် တၢ်လုၢ်မ့ၣ်အူယွၤအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 21 အံၤန့ၣ်လီၤ. အဆၢဖိ 1 ပလၢ 21 န့ၣ် စံးဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိစံးဘၣ်အီၤ, တုၤသုလဲၤနုာ်လၢကီၢ်လၢအမ့ၢ်သုအိၣ်အလီၢ်လၢယဟ့ၣ်လီၤသု, ဒီးကလုၢ်တၢ်လုၢ်မ့ၣ်အူလၢယွၤအဂီၢ်, အခီပညီလၢ အခီပညီန့ၣ်န့ၣ် သၢမိၤၡ့ဒ်န့ၣ် အဝဲတဲဒၣ်လၢတၢ်လုၢ်မ့ၣ်အူန့ၣ်ကဘၣ်မၤဝဲနီၤ. ဒီးကလုၢ်တၢ်လုၢ်မ့ၣ်အူလၢယွၤအဂီၢ်, မ့ၣ်အူမ့ၢ်ဂ့ၤ, တၢ်လုၢ်ဘၣ်ဃးဒီးမၤတီအကလုၢ်လၢအဆိၣ်တၢ်မ့ၢ်ဂ့ၤ, တၢ်ဟ့ၣ်ဒၣ်တၢ်မ့ၢ်ဂ့ၤ, အခီပညီအသးအိၣ်ဒီးဟ့ၣ်တၢ်ဒီးဘၣ်မၤဘူၣ်တၢ် ဘၣ်လုၢ်တၢ်လီၤ. တၢ်မၤဘူၣ်အဆၢကတီၢ် အခီပညီန့ၣ် ဒ်အကတီၢ်ကတီၢ်ဒၣ်ဝဲအသိး, တၢ်ဘူၣ်ထီၣ်ဘါထီၣ် ဒ်သိးသုကမၤတၢ်နၢမူလၢယွၤအဂီၢ်, တၢ်လၢဂီၤဘူၣ်ဂီၤဖံးအကျါမ့ၢ်ဂ့ၤ, လၢသိလ့ၣ်မဲာ်တဲးလဲးအကျါမ့ၢ်ဂ့ၤ, ပှၤလၢအမၤဘူၣ်ယွၤလၢတၢ်မၤဘူၣ်န့ၣ် ဘၣ်ဟဲစိာ်တၢ်မၤဘူၣ်အကိာ်, အဝဲန့ၣ်တၢ်လုၢ်မ့ၣ်အူ cereal, အဝဲန့ၣ်ဘၣ်မၤဘူၣ်ဝဲဒၣ်, ပှၤလၢအမၤဘူၣ်ယွၤလၢအတၢ်မၤဘူၣ်န့ၣ် ဘၣ်ဟဲစိာ်တၢ်မၤဘူၣ်အကိာ်, ကိာ်ကမူၣ်တအ့စရိာ်, ဃါဃုာ်ဒီးသိ တဟံၣ်လွံၢ်ပူတပူန့ၣ် အဝဲဒ်အဝဲသ့ၣ်အ measurement လီၤ. ဒီးစပံးထံတဟံၣ်လွံၢ်ပူတပူ, လၢတၢ်လုၢ်အီအဂီၢ်န့ၣ် နဘၣ်မၤန့ၢ်ဒီးတၢ်လုၢ်မ့ၣ်အူမ့ၢ်ဂ့ၤ, တၢ်လုၢ်မ့ၢ်ဂ့ၤလၢသိဖါတဒုအဂီၢ်လီၤ. လၢသိဖါတဒုအဂီၢ်န့ၣ် နဘၣ်မၤန့ၢ်လၢတၢ်မၤဘူၣ်ကိာ်အဂီၢ်, ကိာ်ကမူၣ်ခံအ့စရိာ်, ဃါဃုာ်ဒီးသိ တဟံၣ်သၢပူတပူလီၤ. အခီပညီန့ၣ်န့ၣ် ပမ့ၢ်တူၢ်လိာ်သိဖါတဒုန့ၣ်န့ၣ် နကဘၣ်မၤကိာ်ကမူၣ်ထဲလဲၣ်, အဝဲသ့ၣ်န့ၣ် အ measurement အိၣ်, ဒ်သိးပမ့ၢ်ဒုးအီၣ်ပှၤသမံန့ၣ်န့ၣ် အခီပညီ ဆၣ်တစ့း လူၤအစ့း, အခီပညီ နမ့ၢ်ဖီဃုသးလွံၢ်ပြ့ၣ်န့ၣ် အဝဲပှၤကညီ 25 ဂၤအဂီၢ်, ဒီးထီၣ်ညၣ်တပီၢ်န့ၣ်န့ၣ် အခီပညီန့ၣ်န့ၣ် ပှၤကအီၣ်ကလၢဝဲဒၣ် 25 ဂၤ, 20, အဝဲန့ၣ်အ measurement လီၤ. အဃိသတးန့ၣ်န့ၣ်ဒီး အခီပညီန့ၣ် သုမ့ၢ်ဟဲစိာ် စပံးထံလွံၢ်ပူတပူ ဒီးသိဖါတဒုအဂီၢ်န့ၣ်ဒီး အဆၢဖိ 6 န့ၣ် နဘၣ်မၤန့ၢ်အီၤလၢတၢ်မၤဘူၣ်အကိာ်, ကိာ်ကမူၣ်ခံအ့စရိာ်, ဃါဃုာ်ဒီးသိ တဟံၣ်သၢပူတပူ, လၢတၢ်လုၢ်အီအဂီၢ်န့ၣ် နဘၣ်မၤဘူၣ်စပံးထံတဟံၣ်သၢပူ တပူၤ တၢ်နၢမူလၢယွၤအဂီၢ်လီၤ. ဒီးတုၤနမၤန့ၢ်ဂီၤဖံးဖးတဒုတၢ်လုၢ်မ့ၣ်အူအဂီၢ်မ့ၢ်ဂ့ၤ, လၢတၢ်လုၢ်ဘၣ်ဃးဒီးမၤတီကလုာ်လၢဆိးတၢ်လၢအဂီၢ်မ့ၢ်ဂ့ၤ, လၢတၢ်လုၢ်မၤဃူမၤဖိးအဂီၢ်မ့ၢ်ဂ့ၤ, လၢယွၤအဂီၢ်ဒီး ဘၣ်ဟဲစိာ်ဂီၤဖံးဖးတဒု အိၣ်ဒီးတၢ်မၤဘူၣ်ကိၢ်ကမူၣ် လၢသၢအ့စရိ ဃါဃုာ်ဒီးသိဖးဖီဟံၣ် ဒီးနဘၣ်ဟဲစိာ်တၢ်လုၢ်အီၤအဂီၢ်န့ၣ် စပံးထံဖးဖီဟံၣ် လၢတၢ်လုၢ်မ့ၣ်အူအဂီၢ် ဒီးတၢ်နၢမူလၢယွၤအဂီၢ်လီၤ. လၢဂီၤဖံးဖးတဒုအဂီၢ်မ့ၢ်ဂ့ၤ, သိဖးတဒုအဂီၢ်မ့ၢ်ဂ့ၤ, လၢသိဖိတဒုအဂီၢ်မ့ၢ်ဂ့ၤ, လၢမဲာ်တဲးလဲးဖိတဒုအဂီၢ် ဘၣ်မၤဒ်န့ၣ်လီၤ. အခီပညီန့ၣ် အ measurement န့ၣ်အိၣ်န့ၣ်လီၤ. အဝဲတဒုတဒုန့ၣ် နဘၣ်မၤထဲလဲၣ်. အဆၢဖိ 17 န့ၣ် ဒ်အိၣ်ပှဲၤဟံၣ်ပှဲၤနံၤအသိးန့ၣ် သုဘၣ်မၤတၢ်လီၤ. သုဘၣ်မၤတဒုအဂီၢ် တဒုအဂီၢ်ဒ်န့ၣ်အသိးလီၤ. လၢအမၤဘူၣ်တၢ်လုၢ်မ့ၣ်အူတၢ်လုၢ်နၢမူလၢယွၤအဂီၢ်န့ၣ် ကယဲၢ်ပှၤလၢအအိၣ်ဖျဲၣ်လၢကီၢ်ပူၤခဲလၢာ်န့ၣ် ဘၣ်မၤတၢ်န့ၣ်တဖၣ်ဒ်န့ၣ်အသိးလီၤ. အခီပညီ သုကလဲၤနုာ်လီၤကီၢ် ဒီးအခီပညီ သုကအါထီၣ်ဂီၢ်ထီၣ် သုကအိၣ်ဖျဲၣ်ထီၣ်လၢကီၢ်ညါပူၤ ပှၤအစိၤယဲန့ၣ်န့ၣ် ဒီးပှၤတခီဘီကဘၣ်မၤဒ်န့ၣ်လီၤ. အဆၢဖိ 14 န့ၣ်စံးဝဲဒၣ်, ဒီးပှၤတခီဘီမ့ၢ်အိၣ်လၢဆိလၢသုကျါ, ဖဲဒၣ်ပှၤလၢအအိၣ်လၢသုကျါလၢသုဆၢသုသၢအပူၤတဂၤဂၤ ဒီးမ့ၢ်မၤတၢ်လုၢ်မ့ၣ်အူနၢမူ တၢ်နၢမူလၢယွၤအဂီၢ်ဒီး ဒ်သုမၤဝဲအသိးန့ၣ် အဝဲဒၣ်ဘၣ်မၤဝဲဒ်န့ၣ်အသိးလီၤ. အခီပညီ အခွဲးအယာ်အိၣ်ဒ်သိးသိးလီၤ. ပှၤလၢအိၣ်ဖျဲၣ်ထီၣ်ဒီးပှၤအံၣ်စရ့လးဖိဒီးပှၤတခီဘီဖိန့ၣ်လီၤ. အဆၢဖိ 15 န့ၣ် တၢ်အလုၢ်အလၢ်အိၣ်တမံၤဃီ လၢပှၤအိၣ်ဖျဲၣ်လၢသုဝဲၢ် ဒီးပဖးဝံၤန့ၣ်လီၤ. 16 န့ၣ်န့ၣ် တၢ်သိၣ်တၢ်သီတမံၤဃီ ဒီးတၢ်စံၣ်ညီၣ်တမံၤဃီ အိၣ်ဝဲလၢသုဂီၢ်ဒီးပှၤတခီဖိလၢအိၣ်ဆိလၢသုကျါအဂီၢ်လီၤ. 17, 18 ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးအံၣ်စရ့လးဖိဒီးစံးဘၣ်အီၤ, တုၤသုလဲၤနုာ်လၢကီၢ်ပူၤ လၢယဒုးဟဲသုလၢအပူၤဒီး တုၤသုအီၣ်ကိၢ်န့ၢ်အကိၢ်ဒီး တၢ်ကမၤအသးလၢသုဘၣ်ဝံၤထီၣ်တၢ်ဝံၤလၢယွၤအဂီၢ်လီၤ. အခီပညီန့ၣ် သုလဲၤတုၤဒီးသုသူၣ်တၢ်ဖျးတၢ် ဒီးသုမ့ၢ်အီၣ်ဘၣ်တၢ်သူတၢ်သၣ်န့ၣ် သုဘၣ်ဝံၤအီၤ, အခီပညီ သုဘၣ်လုၢ်ထီၣ်ပာ်ထီၣ်လၢကစၢ်ယွၤအဂီၢ်လီၤ. သုဘၣ်ဝံၤထီၣ်ကိၣ်ဘ့ၣ်ဘၣ်တဘ့ၣ်လၢသုကိၣ်သုကစဲၣ်အဆိကတၢၢ် အဆိလၢတၢ်ဝံၤလီၤ. ဒ်တၢ်ဝံၤဘၣ်ဃးဒီးတၢ်ယီၢ်ဘုအသိးန့ၣ် သုဘၣ်ဝံၤအီၤလီၤ. လၢသုကိၣ်သုကစဲၣ်အဆိအပူၤန့ၣ် သုဘၣ်ဟ့ၣ်ယွၤလၢတၢ်ဝံၤလီၤ, တၢ်ဝံၤလီၤလၢသုဆၢသုသွဲၣ်အစိၤစိၤဃၣ်ဃၣ်လီၤ. အခီပညီန့ၣ်န့ၣ် နဘၣ်လုၢ်ထီၣ်, နဘၣ်ဝံၤအီၤစ့ၢ်, နဘၣ်လုၢ်ထီၣ်, နဘၣ်ပာ်စီဆှံလၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်တၢ်မၤလိတၢတမံၤလီၤ. တၢ်မၤလိ 11 မံၤတမံၤန့ၣ်မ့ၢ်ဝဲဒၣ် တပာ်သးပူၤကမၣ်ပျၢ်, ပာ်သးကညီၤ, ပာ်သးကမၣ်စံၣ်ညီၣ်ဘၣ်. တပာ်သးပူၤန့ၣ်န့ၣ် အခီပညီလၢတၢ်တပာ်သူၣ်ပာ်သး နမ့ၢ်မၤကမၣ်ဘၣ်တၢ်အဃိသတးန့ၣ်ဒီး တၢ်ကမၣ်ဝဲန့ၣ်ကဘၣ်တၢ်ပျၢ်, တပာ်သးပူၤကမၣ်ပျၢ်, ပာ်သးကမၣ်စံၣ်ညီၣ်ဘၣ်. အခီပညီန့ၣ် နသ့ၣ်ညါ ဘၣ်ဆၣ်က့န့ၣ်ဒီး နတပာ်ဒိၣ်ဘၣ်. အခီပညီန့ၣ် high hand, အခီပညီန့ၣ် အစုထီၣ်ထီ အဝဲအဃိသတးန့ၣ်ဒီး အတၢ်ကမၣ်န့ၣ် ကဘၣ်တၢ်စံၣ်ညီၣ်ဝဲန့ၣ်လီၤ. ဖဲအံၤန့ၣ်တဲဒၣ်လၢ ပှၤဟးဖျိးအတၢ်ကမၣ်န့ၣ်လီၤ. ပှၤဟးဖျိးအတၢ်ကမၣ်စ့ၢ် တသ့ၣ်ညါဝဲအဃိသတးဒီး ignorance န့ၣ်လီၤ. Without knowledge အဝဲအံၤ အဝဲမ့ၢ်ဖဲအဆၢဖိ 22 ပလၢ 36 လီၤ. ဒီးသုမ့ၢ်ဟးဖျိးတၢ်ဒီးတတူၢ်န့ၢ်ဘၣ်ကယဲၢ်တၢ်မၤလိာ်လၢ တၢ်မၤလိာ်န့ၣ်လၢယွၤစံးဘၣ်စီၤမိၤၡ့, ကယဲၢ်တၢ်လၢယွၤမၤလိာ်သုလၢစီၤမိၤၡ့အစုပူၤ, လၢမုၢ်တနံၤလၢယွၤမၤလိာ်စီၤမိၤၡ့လံၤလံၤန့ၣ်, လီၤလၢသုဆၢသုသွဲၣ်အစိၤစိၤဃၣ်ဃၣ်, ဒီးတၢ်ကမၤအသးလၢပှၤမ့ၢ်မၤကမၣ်တၢ်လၢအဟးဖျိးတၢ်အဃိ, လၢအအိၣ်တဒၢဒီးတၢ်အိၣ်ဖှိၣ်အမဲာ်, တၢ်အိၣ်ဖှိၣ်ခဲလၢာ်ဘၣ်လုၢ်ဂီၤဖံးဖးဖိတဒုလၢတၢ်လုၢ်မ့ၣ်အူ, လၢတၢ်နၢမူလၢယွၤအဂီၢ် အိၣ်ဒီးအတၢ်မၤဘူၣ်ကိၢ်, ဒီးအတၢ်လုၢ်အီၤ, ဒီးတၢ်စံၣ်ညီၣ်, ဒ်တၢ်စံၣ်ညီၣ်အသိး, ဒီးမဲာ်တဲးလဲးဖိလၢတၢ်လုၢ်တၢ်ဒဲးဘးလီၤ. ဒီးပှၤလုၢ်တၢ်အဒိၣ်ဘၣ်မၤတၢ်ပူၤဖျဲးလၢပှၤအံၣ်စရ့လးဖိ အတၢ်အိၣ်ဖှိၣ်ခဲလၢာ်အဂီၢ်ဒီးတၢ်ကပျၢ်အတၢ်လီၤ. အဂ့ၢ်ဒ်အံၤ, မ့ၢ်တၢ်ဟးဖျိးတၢ်လီၤ. တၢ်ဟးဖျိးတၢ်စ့ၢ်န့ၣ် တသ့ၣ်ညါဝဲအဃိသတးဒီး မၤကမၣ်ဘၣ်တၢ်အဃိသတးန့ၣ်ဒီး ကဘၣ်လုၢ်ထီၣ်ပာ်ထီၣ်တၢ်, ဒီးအဝဲပှၤလုၢ်တၢ်အဒိၣ်ကမၤန့ၢ်ဒီး အခီပညီအတၢ်ကမၣ်ကဘၣ်တၢ်ပျၢ်ကွံာ်ဝဲန့ၣ်လီၤ. ဒီးဘၣ်ဟဲစိာ်တၢ်မၤဘူၣ်တၢ်လုၢ်မ့ၣ်အူလၢယွၤအဂီၢ်, ဒီးတၢ်လုၢ်တၢ်ဒဲးဘးဆူယွၤအမဲာ်ညါလၢအဟးဖျိးတၢ်အဃိလီၤ. ဒီးတၢ်ကပျၢ်ပှၤအံၣ်စရ့လးဖိအတၢ်အိၣ်ဖှိၣ်ခဲလၢာ်အတၢ်ဒီး ပှၤတခီပဖိလၢအအိၣ်လၢအကျါအတၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အိၣ်လၢတၢ်ဟးဖျိးတၢ်အပူၤန့ၣ်လီၤ. အဃိသတးန့ၣ် ပှၤတဂၤန့ၣ်န့ၣ် မ့ၢ်မၤကမၣ်ဘၣ်တၢ်လၢတသ့ၣ်ညါအဃိသတးန့ၣ်ဒီး ပှၤခဲလၢာ်စ့ၢ်ကီးန့ၣ် ဟးဖျိး ဒီးအိၣ်လၢတၢ်ကမၣ်အပူၤန့ၣ်လီၤ. ဒီးပှၤတဂၤမ့ၢ်မၤတၢ်ဒဲးဘးလၢအဟးဖျိးတၢ်အဃိဒီးဘၣ်ဟဲစိာ် မဲာ်တဲးလဲး မိၢ်တနံၤဖိတဒု လၢတၢ်လုၢ်တၢ်ဒဲးဘးလီၤ. ဒီးလၢအမၤတၢ်ဒဲးဘးလၢယွၤအမဲာ်ညါ လၢယွၤယွၤအမဲာ်ညါ လၢအဟးဖျိးတၢ်အဃိ, ပှၤလုၢ်တၢ်အဒိၣ်ဘၣ်မၤတၢ်ပူၤဖျဲးအတၢ်ဒဲးဘးလၢအဟးဖျိးတၢ်အဃိ, ဒ်သိးအကမၤတၢ်ပူၤဖျဲးလၢအဂီၢ် ဒီးတၢ်ကပျၢ်အတၢ်လီၤ. ဒီးလၢပှၤအိၣ်ဖျဲၣ်လၢပှၤအံၣ်စရ့လးဖိအကျါအဂီၢ်မ့ၢ်ဂ့ၤ, လၢပှၤတခီဖိအိၣ်လၢစိၤလၢအကျါအဂီၢ်မ့ၢ်ဂ့ၤ, သုဘၣ်အိၣ်ဒီးတၢ်သိၣ်တၢ်သီတမံၤဃီ လၢပှၤလၢအမၤတၢ်ဒဲးဘးလၢအဟးဖျိးတၢ်အဃိတဂၤအဂီၢ်လီၤ. မ့မ့ၢ်ပှၤလၢအမၤတၢ်ဒီး အယူာ်ထီၣ်အသးတဂၤန့ၣ် အခီပညီန့ၣ် ပှၤလၢအမၤတၢ်ဒီး အစုယူာ်ထီၣ်, အစုယူာ်ထီၣ်စံးယၤန့ၣ်န့ၣ် အဝဲန့ၣ်သ့ၣ်ညါဝဲ, ဘၣ်ဆၣ်က့န့ၣ်ဒီး မၤဝဲလၢတၢ် အခီပညီန့ၣ် တၢ်သူၣ်ဒူသးဒူအပူၤလီၤ. တၢ်ကမၣ်န့ၣ်တပျံၤဝဲ, တၢ်ဒဲးဘးန့ၣ်တပျံၤဝဲအဃိသတးန့ၣ်ဒီး အစုယူာ်ထီၣ်အသးတဂၤန့ၣ်ဒီး ပှၤအိၣ်ဖျဲၣ်လၢကီၢ်ပူၤမ့ၢ် ပှၤတခီဘီမုၢ်ဖိမ့ၢ်ဂ့ၤ, အဝဲန့ၣ်မၤတရီတပါယွၤဒီးကဘၣ်တၢ်ဒီၣ်တဲာ်ကွံာ်အီၤဒီး အပှၤတကလုာ်ဒၣ်အီၤလီၤ. မ့ၢ်တပာ်ကဲဘၣ်ယွၤအကလုၢ်ကထါဘၣ်, ဒီးလုၢ်သ့ၣ်ခါပတာ်အတၢ်မၤလိာ်ဒီးအဝဲတဂၤန့ၣ် ကဘၣ်တၢ်ဒီၣ်တဲာ်ကွံာ်အသပှၢ်တၢၢ်လီၤ. အတၢ်ဒဲးဘးန့ၣ် ကအိၣ်လၢအလိၤလီၤ. ဒီးပှၤအံၣ်စရ့လးဖိအိၣ်ဝဲလၢပှၢ်မုၢ်ကနၢအဖၢမုၢ်ဒီး တၢ်မၤအသးလၢအထံၣ်န့ၣ် အဝဲန့ၣ်တဲကဲဒၣ်တၢ်အဒိဖိန့ၣ်လီၤ. အခီပညီလၢညါခီလၢသုအိၣ်လၢပှၢ်မုၢ်ကနၢအပူၤစ့ၢ်ကီးန့ၣ်န့ၣ် အဝဲန့ၣ်န့ၣ် high hand, high hand အခီပညီန့ၣ်န့ၣ် sin အဝဲအံၤန့ၣ်န့ၣ် အဝဲ 30 န့ၣ်လီၤ. ဒီးပှၤအံၣ်စရ့လးဖိအိၣ်ဝဲလၢပှၢ်မုၢ်ကနၢအဖၢမုၢ်ဒီးတၢ်မၤအသးလၢအထံၣ်န့ၣ် ပှၤတဂၤလၢအထၢဖှိၣ်သ့ၣ်မုၢ်လၢအိၣ်ဘှံးနံၤန့ၣ်လီၤ. ဒီးပှၤလၢအထံၣ်န့ၢ် အထၢဖှိၣ်သ့ၣ်မုၢ်တဖၣ်န့ၣ် ဟဲစိာ်အီၤဆူစီၤမိၤၡ့ဒီးစီၤအၤဟရိၣ်အအိၣ်ဒီးတၢ်အိၣ်ဖှိၣ်ခဲလၢာ်အအိၣ်လီၤ. ဒီးအဝဲသ့ၣ်ပာ်အီၤလၢတၢ်ပၢအီၤအပူၤလီၤ. အဂ့ၢ်ဒ်အံၤ, ဘၣ်မၤအီၤဒ်လဲၣ်ဒ်လဲၣ်န့ၣ် တၢ်တဒုးနဲၣ်ဒံးဘၣ်. ဒီးယွၤစံးဘၣ်စီၤမိၤၡ့, ပှၤတဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ဒီးတၢ်အိၣ်ဖှိၣ်ခဲလၢာ်ဘၣ်ကွံာ်အီၤလၢလၢၢ် လၢပှၤသုးဒဲအလီၢ်လၢခိလီၤ. ဒီးတၢ်အိၣ်ဖှိၣ်ဖိခဲလၢာ်လဲၤစိာ်အီၤဆူပှၤသုးဒဲအလီၢ်လၢခိ, ဒီးကွံာ်အီၤလၢလၢၢ်ဒီးသံဝဲဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. အခီပညီန့ၣ်န့ၣ် လၢအပူၤကွံာ် သုအိၣ်လၢပှၢ်မုၢ်ကနၢတၢ်အ case အိၣ်ဒ်န့ၣ်နီၤ, တၢ်အိၣ်သးဒ်န့ၣ်ဒီး ပှၤလၢအမၤကမၣ်တၢ်သ့ၣ်ညါဝဲ, အခီပညီန့ၣ်န့ၣ် အိၣ်ဘှံးနံၤန့ၣ်န့ၣ် အခီပညီ နကဘၣ်ပာ်ကဲအီၤလီၤ, ပာ်စီဆှံအီၤလီၤ. ဒီးအဝဲန့ၣ်တပာ်စီဆှံအဃိသတးန့ၣ်ဒီး အဝဲန့ၣ်န့ၣ် ပှၤမၤသံအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ကူသိးအနွံမၤသုဂီၢ်, ကဲပှၤစီဆှံသ့ၣ်နီၣ်ထီၣ်. အခီပညီ သုလဲၤနုာ်လၢကီၢ်တဘ့ၣ်အပူၤန့ၣ် သုကူသုသိးဒၣ်လဲာ်န့ၣ် အခီပညီ အနွံန့ၣ်သုဘၣ်ဆးအီၤ, တၢ်ကူတၢ်သိးန့ၣ် ကဘၣ်အိၣ်ဖျါဝဲ, ဒ်သိးဒီးကဒုးသ့ၣ်နီၣ်ထီၣ်က့ၤအီၤလၢ အခီပညီန့ၣ် ကစၢ်ယွၤအိၣ်ဒီးအဘျုးအဖှိၣ်အါ လၢသုဖီခိၣ်အံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူကဘၣ်အိၣ်ဖျါတုၤဒၣ်လဲာ် ပတၢ်ကူတၢ်သိးအနွံဒၣ်လဲာ်န့ၣ် ကဘၣ်မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤဆိၣ်ဂ့ၤပှၤ ကစၢ်ယွၤအိၣ်ဒီးပှၤအဂ့ၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 37 ပတုၤလၢ 41 လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိဒီးစံးဘၣ်အီၤ, လၢအကမၤတၢ်နွံ လၢအကူအသိးအဃၢၤ, လီၤလၢအစၢၤအသွဲၣ်အစိၤစိၤအဃၣ်ဃၣ်, ဒီးပာ်လၢတၢ်အဃၢၤအတၢ်နွံအဖီခိၣ်လၢအပျံၤဘ့ၣ်ဘၣ်လါလီၤ. ဒီးကကဲထီၣ်ဝဲလၢတၢ်နွံလၢသုဂီၢ်, ဒ်သိးသုကကွၢ်အီၤ, ဒီးသ့ၣ်နီၣ်ထီၣ်က့ၤကယဲၢ်ယွၤအတၢ်မၤလိာ်, ဒီးတိၢ်န့ၢ်အီၤ, ဒ်သိးသုတဃုလူၤဒၣ်သုသးဒၣ်သုဝဲ, ဒီးဖဲသုမဲာ်ဒၣ်သုဝဲ လၢသုလူၤမၤကမၣ်ထွဲတ့ၢ်အခံန့ၣ်တဂ့ၤလီၤ. ဒီးဒ်သိးသုကသ့ၣ်နီၣ်ထီၣ်က့ၤတၢ်, ဒီးတိၢ်န့ၢ်ကယဲၢ်တၢ်မၤလိာ်, ဒီးကဲထီၣ်ပှၤစီဆှံလၢသုကစၢ်အဂီၢ်လီၤ. ယဲဒၣ်အံၤ ယမ့ၢ်ယွၤသုကစၢ်လၢအဒုးဟးထီၣ်ကွံာ်သုလၢကီၢ်အဲၤကူပတူးအပူၤ, ဒ်ယကကဲထီၣ်သုကစၢ်လီၤ. တၢ်လၢယၤအံၤ ယမ့ၢ်ယွၤသုကစၢ်လီၤ. အဃိသတးန့ၣ်ဒီး ပတၢ်အိၣ်မူခဲလၢာ်န့ၣ်န့ၣ် အဝဲကဘၣ်မ့ၢ်တၢ်လၢအသ့ၣ်နီၣ်ထီၣ်က့ၤ ပတၢ်အိၣ်မူ ပတၢ်လုၢ်တၢ်ပာ်သ့ၣ်တဖၣ်, ဒီးပတၢ်မၤဘူၣ်ယွၤသ့ၣ်တဖၣ် ခဲလၢာ်ခဲဆ့ ပတၢ်ဘူၣ်တၢ်ဘါသ့ၣ်တဖၣ် ခဲလၢာ်ခဲဆ့န့ၣ်ကဘၣ်မ့ၢ် ဒီးပကူပသိးဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် ကမ့ၢ်ဝဲဒၣ်တၢ်လၢပသ့ၣ်နီၣ်ထီၣ်က့ၤ ဒီးပကတိၢ်န့ၢ်က့ၤ ကစၢ်ယွၤအတၢ်မၤလိာ် ဒီးကဲထီၣ်ပှၤစီဆှံလၢကစၢ်ယွၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်အံၤန့ၣ် ပမၤလိကစၢ်ယွၤအကလုၢ်ကထါတဆၢဒိၣ်ဝံၤလံ, ဒီးသိၣ်လိပှၤဒ်သိးဒီးပကတိၢ်န့ၢ်ဒီးပကအိၣ်မူထွဲ, ပကမၤလိထွဲဒီးကကဲန့ၢ်ထီၣ်သးအတၢ်ဂံၢ်တၢ်ဘါဒီး ပတၢ်အိၣ်မူအတၢ်လုၢ်တၢ်ပာ်သ့ၣ်တဖၣ်ခဲလၢာ်ခဲဆ့ ကမ့ၢ်တၢ်လုၢ်မူစီဆှံဒီးပသုတမ့ၢ်ပှၤသ့ၣ်တဖၣ်လၢ အယုၢ်အစုထီဒီးမၤတၢ်အၢတၢ်သီတဂ့ၤ, ပမ့ၢ်တသ့ၣ်ညါဒီး ပကဃ့ပျၢ်ပသးဒီးကစၢ်ယွၤကပျၢ်က့ၤပှၤဒီးပကကဲထီၣ်က့ၤ ပတၢ်ပဆ့အကၤအနွံဒၣ်လဲာ်န့ၣ် ကကဲထီၣ်က့ၤ တၢ်သ့ၣ်နီၣ်ထီၣ်လၢကစၢ်ယွၤအဘျုး, ကစၢ်ယွၤဆှၢပှၤ, ကစၢ်ယွၤအိၣ်ဒီးပှၤ, ဆိၣ်ဂ့ၤပှၤ, ကသ့ဒၣ်ဝဲ, ဒီးမၤစၢၤက့ၤပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဖိကီၢ်ဖိ, ဘၣ်ဃ့ၢ်မှံဟးဖျိး တၢ်ကီတၢ်ခဲ ခဝ့ၡၢၣ်ဖိလံၤ ကီၢ်ဖိလံၤ တၢ်အိၣ်ဖှိၣ်ဖိခဲလၢာ်ခဲဆ့ ထံလီၢ်ကီၢ်ပူၤ ထံဆၢကီၢ်ဆၢ ဟံၣ်ဖိဃီဖိ ဒူၣ်ဖိထၢဖိ, ကစၢ်ယွၤကကွၢ်ပှၤ, ကစၢ်ယွၤကဆှၢပှၤ, ကစၢ်ယွၤဆိၣ်ဂ့ၤက့ၤပှၤန့ၣ် မ့ၢ်ပတၢ်ဃ့ကညးနၤခဲလၢာ်ထဲနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု